ပှဲၤမနံၤလီၤ ကယူၤကွၢ် သဲဒုးဃ့ဒီး Hello, hello. Hello ဖုကၢၢ်ဟဲကဒီးတဝီဒီးနီၤ, တဲလၢတၢ်ဝံၤတဝီလံဒီး နကမီၢ်ဂီၤဖိလီၤ. တၢ်တခါဂီၤဒုးဂ့ၢ်ဂီၢ်အူလီၤနၤနီၤ. ဂ့ၢ်ဂီၢ်အူတၢ်ဂ့ၢ်လၢ သုးက့လွံၢ်တကပၤနီၤဝဲအံၤ. အဃိန့ၣ် ယကတဲဟ့ၣ်ပျီၢ်က့ၤ ပှၤကညီဖိသ့ၣ်တဖၣ်နီၤ, တဲဟ့ၣ်ပျီၢ်ပှၤကညီဖိသ့ၣ်တဖၣ်အဃိန့ၣ်ဒီး ဝံသးစူၤ အိၣ်ခိးဒိကနၣ်ဘၣ်တက့ၢ်နီၤ. ယသးအိၣ်ဆၢဂ့ၤဆၢဝါဘၣ်ယပှၤကလုာ်ခဲလၢာ်လီၤ, လၢအဲၣ်တၢ်တီတၢ်လိၤတၢ်မ့ၢ်တၢ်တီသ့ၣ်တဖၣ်, မ်တၢ်ထံတၢ်တီ ယွၤပကစၢ်ကအိၣ်ဒီးသု ကိးဂၤဒဲး လၢပှၤလၢအဲၣ်တၢ်တီတၢ်လိၤတၢ်မ့ၢ်တၢ်တီသ့ၣ်တဖၣ်နီၤ. အဝဲန့ၣ်မ့ၢ်ဖုကစၢၢ်တၢ်ဆၢဂ့ၤဆၢဝါ ယခီယနီၤတၢ်ဆၢဂ့ၤဆၢဝါလၢယပှၤကလုာ်အအိၣ်လီၤ. အခဲအံၤ တၢ်ဂ့ၢ်အိၣ်တခါ, အဃိန့ၣ် ယသးအိၣ်ဟ့ၣ်ပျီၢ်က့ၤဝဲဒၣ် KNLA, KNU, KNLA လၢသုးက့လွံၢ် ဒီးသုးက့ယဲၢ်, သုးက့ဃု, လဲၤလီၤဟူးဂဲၤလၢန့ၣ်သ့ၣ်တဖၣ်နီၤ. ဒီး အဃိန့ၣ် ပဝဲဒုးပတဲလိၤလိၤလီၤ, ပတအဲၣ်ဒိးခးသုဘၣ်. နာ်က့သုတၢ်အဲၣ်ဒုးတလၢလံနီၤ. အဃိန့ၣ် ယအဲၣ်ဒိးတဲသုရှဲရှဲဖိလီၤ. သုတၢ်ဒုးတလၢခၢးလံ. အဃိန့ၣ် ခီဖျိလၢတလၢခၢးယါဂီၢ်ဒုး ပတဲတဘၣ်ဘၣ်ခါဆူညါနီၤ. အဃိန့ၣ် ပမ့ၢ်ဘၣ်ဆှၢအါထီၣ်ပပှၤဒီး ပကဆှၢက့ၤလီၤ. သုမ့ၢ်တဆှၢဘၣ်ဒုး ပကဘၣ်ဆှၢတၢ်ဃီ. အခဲအံၤ ယနၢ်ဟူလၢ ယသုးခိၣ်တဂၤဒုးအီၣ်ယၤ တၢ်ဂ့ၢ်တၢ်ကျိၤ လီၤတံၢ်လီၤဆဲး. အဃိန့ၣ် သုးရ့ၣ် 10, သုးရ့ၣ် 10 တဲလီၤသးလၢကခးပယီၤ ဟဲလီၤမၤဘံဘူသးဒီးပယီၤ, ယီနီၢ်သီကီလီၤသးဒီးပယီၤအဃိန့ၣ်, ယဲဒုးယတဲသ့ၣ်ဝဲလိၤလိၤလီၤ. ကိးညါအံၤကိးခါလီၤ. အဃိန့ၣ် သုတဘၣ်ညးဘၣ်. တဲတၢ်သီၣ်လၢပှၤကညီကျိာ် ပှၤမၤဝဲအဘျီပှဲၤအံၤ သုကဆိကမိၣ်လၢ ပကဲဒံးသုတကိးဟၢဟၢဒုးဒီး တမ့ၢ်တၢ်ဂ့ၤဘၣ်. အဃိန့ၣ် မၤတခီလီၤ, ယတဲသ့ၣ်ဝဲဒ်န့ၣ်လီၤ. အဃိန့ၣ် တလီၤဆီလၢၤဘၣ်. အဃိန့ၣ် ယအဲၣ်ဒိးတဲဘၣ်ဒ်န့ၣ်လီၤ. ကၠီမူဂ့ၤစ့ၢ်ကီး နလဲၤလီၤလၢဝဲန့ၣ်ဒီး မ့ၢ်နကလဲၤလီၤဆီၣ်ထီၣ်နဝံဃီဧါဒုး ယဒွးတဘၣ်ယဘၣ်နီၤ. နအိၣ်လၢ လ့ၢ်က့ၢ်ကီးဒုး နဒုးတၢ်ဒုးနမံၤဟူမး, နာ်က့နမံၤဟူနာ်က့ လၢတၢ်ဒုးပျီပူၤန့ၣ် တအိၣ်လၢကဲဆီဘၣ်, အိၣ်သုးခိၣ်ဒးဘီလီၤ. အဃိန့ၣ် နကျဲၤမ့ၢ်တဘၣ်ဂီၢ်ဘၣ်ဒုးဒီး တၢ်ကကျဲၤနၤဒုး နဒွးလီၤနသးဘၣ်လီၤသးနီၤ. KTLA ကစၢ်ယွၤအပှၤဃုထၢ လၢပှၤကညီ ဒီတကလုာ်အဂီၢ်, ယကတဲဒၣ်ဒီးသုဒူဒူလီၤ. ပကဘၣ်ပျံၤသု, ပကဘၣ်ပျံၤဒုၣ်ဒါလၢအကူၣ်အၢကူၣ်သီပှၤသ့ၣ်တဖၣ်, လ့ၤတက့ၤ ပသးတအိၣ်ဘၣ်, လ့ၤတက့ၤ လ့ၤတက့ၤ. ပတပျဲသုကျဲဘၣ်နီၤ, တဲသုရှဲရှဲလီၤ. တၢ်အဲၣ်တၢ်ကွံတၢ်ဃူတၢ်ဖိးသုမၤမ့ၢ်တသ့ဘၣ်ဒုး, ဝဲပတဲလံ ပဒီတဒၢလိာ်သး. အဃိန့ၣ် ဖိသ့ၣ်လံၤသ့ၣ်လၢအဒီတဒၢလိာ်သးတရၢ ယတဲလံ, သုစုတဘၣ်လီၤဆိလၢ, သုစုတဘၣ်လီၤနီၢ်ကၠးန့ၢ်ဝဲဘၣ်. သုစုကဘၣ်လီၤဆိလၢပှၤမဲာ်ညါကိးထံၣ်ဒဲးလီၤ. သုစုလီၤမ့ၢ်နီၢ်ကၠး သုဘၣ်လီၤအဝဲန့ၣ်, သုရှုလီၤ. အဃိန့ၣ်အံၤ တၢ်ဒုးစးထီၣ်ကဲထီၣ်လၢ 2 သီဒီးတုၤလၢ ခဲအံၤနီၤ, တုၤလၢ 6 သီအံၤ, တၢ်ဒုးကဲထီၣ် တတီၤခံတီၤ, နာ်က့ တၢ်ဒုးကဲထီၣ်နာ်က့ တမ့ၢ် ပ KTLA ခး KNU, KNLA, NCA ဒံးဘၣ်, ခးဒုၣ်ဒါဒံးလီၤ. ဒုၣ်ဒါဟဲဆှၢထီၣ်ဆှၢလီၤတၢ်အီၣ်, ဆှၢထီၣ်ပှၤ, အဝဲသ့ၣ်ခးဝဲ, နာ်က့န့ၣ် မ့မ့ၢ်လၢ KNLA, KNU, KNLA ဒုး ကျဲတဘိန့ၣ် အဝဲသ့ၣ်ဆီလီၤသးကတၢၢ်ကတၢၢ်လီၤ. အဝဲသ့ၣ်မၤဝဲဒ်သိးဒီး ရၤမတံကျဲအပိစၢ်, တဘၣ်နီတမံၤဘၣ်. ယအဲၣ်ဒိးတဲသုဒ်န့ၣ်လီၤ. အဃိန့ၣ် ဖိသ့ၣ်လံၤသ့ၣ်နီၤ, သုးဖိလၢတၢ်မဲာ်ညါသ့ၣ်တဖၣ် ယဝဲကၠီဒုအံၤဒီး သုဆှၢဘၣ်န့ၣ် သုကနၣ်ကွၢ်ပူၤတဲနီၤ, သးဆံးသးဂီၤတဂ့ၤ, တဘၣ်ကိၢ်ဘၣ်. သုပှၤနီၣ်ဂံၢ်န့ၣ်အိၣ်လၢ ဒီဒူၣ်ဒီထၢလံ ဖဲဘၣ်န့ၣ်, ဘၣ်သးဆံးသးဂီၤလီၢ်တအိၣ်ဘၣ်, မ့ၢ်လိၣ်အါထီၣ်န့ၣ် ပကဆှၢလီၤဒံးလၢၤဘၣ်အံၤ, ဃးဃ့ဧါ, ပှၤကညီဖိတသ့ၣ်ညါသးလၢပှၤကညီဖိ, ပှၤကညီဖိတမၤ ပှၤကညီဖိတၢ်မၤ, မၤဘၣ်တဘီ, အဃိန့ၣ် ဖုကစၢၢ်သးအဲၣ်ဒိးတဲယၤန့ၣ်လီၤ. ခဲအံၤန့ၣ် သရၣ်အိၣ်တဂၤနာ်က့ အဝဲဆဲးကျိးယၤ တဲယၤ, ဘီယၤခးခံန့ၣ် ပှၤသဝီဖိတအိၣ်တသ့လၢၤဘၣ်, ကၠီဖိလ့ကၠီဖိဆံးမတၤ, ကၠီမတၤတဂၤလဲၣ် ကၠီမတၤတဂၤလဲၣ် တဲတဘၣ်ဘၣ်. ပှၤလၢအမၤစၢၤသုးခိၣ်အဲၣ်ခွံန့ၣ် အဝဲသ့ၣ်မၤကီမၤခဲဝဲဒီးလူၤဖီၣ်ဝဲ, အဃိန့ၣ် တနီၤန့ၣ် က့ၤစံၣ်လီၤဆူယိၤကီၢ်ပူၤအိၣ်တနီၤ, အဃိန့ၣ် မၤဘူးက့ၤ အသ့ၣ်တၢ်လီၢ်တဘူၣ်လၢၤဘၣ်, အိၣ်ဝဲတဘူၣ်လၢၤဘၣ်. အဃိန့ၣ် ဂဲၤပာ်စၢၤမ့ၢ်ဆါ, ဂဲၤပာ်စၢၤမ့ၢ်ဆါ တဘၣ်နီတမံၤဘၣ်. သုမုၢ်ကျိၤဝဲၤကွာ်န့ၣ် မုၢ်တနံၤန့ၣ် ဖုကစၢၢ်ကမၤန့ၢ်သုတၢ်လၢအလၢာ်တကး, အူကလံၤဘၣ်နီၤ. ဖုကစၢၢ်ကမၤန့ၢ်သုတၢ်လၢအလၢာ်တကး အဝဲန့ၣ် တဲသုရှဲရှဲလီၤ. အဃိန့ၣ် ပှ့ၤလီၤပာ်သုဘူၣ်ဒံစၢ်မတၤ, ပှ့ၤလီၤပာ်သုမီတီကါမတၤ, လၢသုတၢ်မၤလီၢ်န့ၣ် ပာ်လီၤန့ၢ် ဖုကစၢၢ်မ့ၢ်အါ, တဲလိၤလိၤလီၤ. ဖုကစၢၢ်ကမၤန့ၢ်သုတၢ်ခဲလၢာ်လီၤ. လါဝဲတချုးလၢာ်သုကထံၣ်ဘၣ် ပကီၢ်သူလ့ၤအပဒိၣ် ဆီလီၤအသး သုကထံၣ်ဘၣ် ကိးနီၣ်တစဲးတဂ့ၤ, ဘၣ်ဃးလၢ သးတူၢ်တွ့ထးနၢ်ဝ့ၤယံန့ၣ် ကွၢ်ဖုကစၢၢ်အံၤ ဖုကစၢၢ် ယဟံးမူဒါလီၤဝဲန့ၣ်, အဃိန့ၣ်သုကတဘၢၣ်လဲၣ်. ဝဲရၢၢ်အံၤ ပပျံၤတၢ်တဒိၣ်လၢကဲဆီၣ်ဘၣ်, ဖုကစၢၢ်မ့ၢ်တုၤလၢအဂီၤဒီး သုကပိာ်ဘၣ်သုသးပီၣ်လဲၣ်မ့ၣ်အူတဂၤဒီးလီၤတံၢ်လံ, လီၤတံၢ်လီၤ, တဲသုရှဲရှဲလီၤအဝဲန့ၣ်, အဃိန့ၣ် တၢ်တဲလၢအဂုၤအဂၤဒုးတအိၣ်လၢၤဘၣ်, တၢ်ဂ့ၢ်အိၣ်တခါန့ၣ်လီၤ. အဃိန့ၣ် သုကဲပှၤကညီဖိ သုမၤနၢၤအီၣ်က့ၤသုပှၤကလုာ်, တုၤဒၣ်လဲာ်သဝီဖိမၤသကိးတၢ်ဒီးပှၤ, မၤသကိးတၢ်ဒီးပပှၤ, ပ KTLA သုဆီၣ်သနံးအီၤ သုမၤပျံၤမၤဖုး မၤဆူးမၤဆါ တၢ်သ့ၣ်တဖၣ်န့ၣ်အဃိန့ၣ် လ့ၤတက့ၢ်, ဖုကစၢၢ်တတူၢ်လိာ်နီတစဲးဘၣ်. သုမၤတၢ်လၢသုပှၤကလုာ်အဂီၢ်မ့ၢ်တသ့ဘၣ်န့ၣ် သုမၤတၢ်လၢသုပှၤကလုာ်အဂီၢ်မ့ၢ်တသ့ဘၣ်န့ၣ် က့ၤအိၣ်လၢသုဟံၣ်န့ၣ်, သုမၤတၢ်သုပှၤကလုာ်အဂီၢ်မ့ၢ်တသ့ က့ၤအိၣ်လၢသုဟံၣ်န့ၣ် က့ၤဆီလီၤသုသး က့ၤလုၢ်အီၣ်သုဖိသုမါ, သုတလိၣ်မၤအီၣ်တၢ်ပၢၢ်ဆၢကန့ၣ်ဘၣ်. သုတလိၣ်လုၢ်အီၣ်သုဖိသုမါလၢ ပှၤကမျၢၢ်ကပၢၤထံကဝါခိၣ်ကန့ၣ်ဘၣ်. ဖုကစၢၢ်တအဲၣ်ဘၣ်. အဃိန့ၣ် ယအဲၣ်ဒိးတဲသုကန့ၣ်လီၤ. ရှဲရှဲဖိလီၤ. အဝဲန့ၣ် တၢ်တဲလၢယတဲန့ၣ်ဒုးအပျးလီၤ အဝဲန့ၣ် သုမ့ၢ်ဘှီလီၤသုသးဒီးဘှီလီၤ, တထံၣ်ညါမ့ၢ်တဘှီဘၣ်ဒုး ပကဘှီသု, သုမ့ၢ်ဘှီလီၤသုတၢ်အိၣ်မူဒီးဘှီ, သုမ့ၢ်တဘှီဘၣ် ပကဘှီသု. ပှၤဖီၣ်ပျံၤဖဲန့ၣ် အဒိၣ်ကတၢၢ်ကွဲၤထူဝ့လီၤ. ကွဲၤထူဝ့ ဖုကစၢၢ်တဲနၤလိၤလိၤလီၤ. နသးပှၢ်လံ, ဒ်သိးနကသံဘၣ်လၢသးပှၢ်အဂီၢ်န့ၣ် ဂုာ်ကျဲးစၢးအိၣ်မူဂ့ၤထီၣ်က့ၤ. နမ့ၢ်အိၣ်မူယါန့ၣ် လၢနဂီၢ်တညီဘၣ်ဒံၣ်, လၢနဂီၢ်တညီနီတစဲးဘၣ်. နမၤသကိးဒီးမ့ၢ်အီၤလဲၣ်ဒုး တမ့ၢ်လၢနဂီၢ်ကညီဘၣ်. မ့ၢ်အီၤလဲၣ်နာ်က့ သုရဲၣ်သုကဘၣ်လဲၤစံၣ်အိၣ်လၢ Russia မ့တမ့ၢ်ဘၣ်လၢတြိာ်ကီးလီၤ. မ့ၢ်ကီၢ်ဟၣ်ဃၢၤသုစံၣ်, သုစံၣ်ဖုကစၢၢ်တပူၤဘၣ်. အဝဲန့ၣ်တဲနၤရှဲရှဲလီၤ. နတၢ်အိၣ်မူအံၤအၢသီတၢ်အံၤ တမ့ၢ်တၢ်ဒိးကွဲလၢၤဘၣ်. ဒ် နသးပှၢ် နခိၣ်ဝါ နမ့ၢ်တသ့ၣ်ညါလီၤနသး နတၢ်အိၣ်မူဧါ ဖုကစၢၢ်နာ်က့ ဖုကစၢၢ်ဒုးသးဘီန့ၣ်ဒုးကသ့ၣ်ညါလီၤသးအဂီၢ်ဒုးတအိၣ်ဘၣ်. သုဝဲဒုး သုပာ်လီၤသးလၢပှၤကူၣ်ဘၣ်ကူၣ်သ့ သုတတဲနါစိၤတၢ်ဘၣ်မး ဖုကစၢၢ်သ့ၣ်ညါတၢ်ဃီ, သုပာ်လီၤသးလၢပှၤကူၣ်ဘၣ်ကူၣ်သ့လၢ အတကျိးသံလၢအၢသံ လၢသုပှၤကလုာ်ဖီခိၣ်, သုမၤသးဒ်သိးဒီး အဝဲ ဂိၤပလုၢ်ယါန့ၣ်, သုအိၣ်လၢသုပှၤကလုာ်ကျါ သုအဲၣ်ဒိးအီၣ်သုပှၤကလုာ်တဘိယူၢ်ဃီ အခီပညီတအိၣ်ဘၣ်မး. အဃိန့ၣ်တၢ်ဝဲအံၤ တၢ်တဂ့ၤဘၣ်. နပကတိၤလိာ်သးနီၤ, 2023 တချုးလၢၤဘၣ်န့ၣ် ဘၣ်တဘၣ်ပကတိၤလိာ်သး ကန့ၣ်မးနီၤ, ယအဲၣ်ဒိးတဲသုကန့ၣ်လီၤ. ဖိသ့ၣ်လံၤသ့ၣ် KTLA ခဲလၢာ် လၢသုးက့ကီၢ်ဘ့ၣ်ဒဲး, လၢမ့ၢ်သ့ၣ်ညါလီၤ ယၤယကမၤန့ၢ်က့ၤယထံကီၢ်သဘျ့, ယကဒုးန့ၢ်က့ၤယထံကီၢ်သဘျ့ ယကဒုးလီၤပှီၤသုးမီၤစိရိၤအၢသီတဖုအံၤ, သုးမီၤစိရိၤအၢသီတဖုဒီး အဂံၢ်ဘါတအိၣ်လၢၤဘၣ်ဒီး ကဒီးထံကီၢ်ဂၤဆီၣ်သနံး, မုၢ်ကျိၤဝဲၤကွာ်ပှၤဘဲတၢ်ကလၢၤလံ, ဝံၤဒီးပှၤထုးထီၣ်ပၠး ဝၤရၢ ဖးဝရၢမတၤခဲလၢာ်ခဲကၠီလၢ အသ့ဝဲဒၣ်ဝဲကၠီဒုန့ၣ်, အဃိန့ၣ် သုသးဆံးသးဂီၤလီၢ်တအိၣ်တဂ့ၤနီၤ, ခံမံၤတမံၤဒီး အဝဲဒၣ် မ့ၢ်အီၤလဲၣ် အဖိမုၣ်ဖိခွါသ့ၣ်တဖၣ်အံၤနာ်က့ အဝဲဒၣ် ပှၤထုးထီၣ်ဖးဝရၢစ့ၢ်ကီး, တကးဒံးဘၣ် မ့ၢ်အီၤလဲၣ်ကစၢ်ဒၣ်ကလဲၣ်, ဝံၤ အဝဲ Johnny ဖီဒိၣ်မတၤသ့ၣ်တဖၣ်အံၤနာ်က့န့ၣ် ခါဆူညါန့ၣ် ပှၤရဲၣ်က လွဲၢ်တပၣ်ပၣ်လီၤ. အဃိန့ၣ် KNU အပဒိၣ်ပပှၢ်ရၢၢ်န့ၣ် ခီဖျိလၢအဝဲသ့ၣ်တူၢ်လိာ်ဝဲဒၣ် mafia gang မတၤ gang ရၢၢ်န့ၣ် တၢ်မၤပတအဲၣ်ဒိးဂဲၤလိာ်သး မ့ၢ်အဲၣ်ဒိးဂဲၤလိာ်သးန့ၣ် တမ့ၢ်တၢ်ဂ့ၢ်ကီဘၣ်နီၤ တၢ်ရၢၢ်အံၤ ပဝဲဒၣ်ပအိၣ်လၢကီၢ် USA ပူၤ, ပမ့ၢ်အဲၣ်ဒိး ပာ်ဖျါထီၣ်တၢ်ဂ့ၢ် ပပာ်ဖျါထီၣ်ညီညီဖိလီၤ. ပကွဲးတီၣ်ထီၣ်လံာ် တီၣ်ထီၣ်လဲၢ်, ပကွဲးလံာ်မ့ၢ်တဘၣ်ဘၣ်နာ်က့ ပှၤဖိဒံဖိသၣ်လၢသ့လံာ်သ့လဲၢ် အိၣ်ဒီဒူၣ် လိၣ်လၢပကယူၤစုနဲၣ်ကျဲလီၤ. အဃိန့ၣ် တဲသုရှဲရှဲလီၤ. ပတအဲၣ်ဒိးမၤသုဒံးဘၣ်, ပီၢ်ယၢ်လီၤက့ၤသုသး ဃၣ်လိာ်ဝဲသုခိၣ်. အခဲအံၤန့ၣ် ယကအဲၣ်ဒိးတဲဘၣ် ဘီကၠီၣ်ဟဲထံလီၤ, ထုးက့ၤနပှၤ, ပှၤလၢနဆှၢလီၤလၢသုးက့လွံၢ် ထုးထီၣ်က့ၤခဲလၢာ်, မ့ၢ်တထုးဘၣ်ဒုး ပဝဲနာ်က့ပကမၤတၢ်ယံၤလီၤ. နမ့ၢ်တအဲၣ်တၢ်ဃူတၢ်ဖိးဘၣ်ဒုး ပဝဲနာ်က့ ပအဲၣ်တၢ်ဃူတၢ်ဖိးတသ့လၢၤဘၣ်. သုမၤဝဲဒုး ပကဘၣ်ဒီသဒၢလီၤပသးလီၤ. မ့ၢ်တုၤလၢပဒီသဒၢလီၤပသးဒုး သုစုမ့ၢ်လီၤဆိဒီးသုဝံၤ, ပစုမ့ၢ်လီၤဆိဒီးပဝံၤလီၤ. အဃိန့ၣ် အဲၣ်ဒိးတဲဟူဘၣ်ယါလီၤမနီၤ, ကဲလၢသုးခိၣ်ကျၢၢ် ပှၤပာ်ထီၣ်နၤသုးက့နွံဘ့ၣ် ကီၢ်ရ့ၣ်နွံဘ့ၣ် သုးခိၣ်ကျၢၢ်ညါဒီး သုတၢ်သ့ၣ်ညါနၢ်ပၢၢ်မ့ၢ်အိၣ်ပတီၢ်ထဲန့ၣ်လီၤဒုး ဖုကစၢၢ်တပာ်သုလၢတၢ်နီတမံၤဘၣ်, တဲရှဲရှဲလီၤနီၤ. အဃိန့ၣ် သုတၢ်သ့ၣ်ညါအိၣ် သုတၢ်သးဆးတအိၣ်ဘၣ်, သုတၢ်အဲၣ်ယွၤအိၣ် သုတၢ်ပျံၤယွၤတအိၣ်ဘၣ်ဃီဒုး အခီပညီတအိၣ်ဝဲ, အဲၣ်ဒိးတဲတၢ်ရှဲရှဲလီၤ. သုဒိးကိးလီၤသးလၢပှၤခရံာ်ဖိ သုတမၤခရံာ်တၢ်မၤဘၣ်ဃီဒုး ကွၢ်လၢသုကျဲဒီးသုကစၢ်သး ရှဲလီၤ. ယအဲၣ်ဒိးတဲဒၣ် တဲဒၣ်အါတမုာ်လၢၤဘၣ်, ကတဲပှဲၤလီၤ. တၢ်ဘျုးလီၤ. ယွၤဆိၣ်ဂ့ၤဘၣ် ယပှၤကလုာ်လၢအဟဲလီၤကနုာ်လီၤကနၣ် ယတၢ်ကတိၤသ့ၣ်တဖၣ်ဒီး တၢ်အိၣ်စံးဘျုးဘၣ်သုကိးဂၤဒဲးလီၤ. မ်တၢ်တၢ်တီကဟုကယာ်သု, အံးထွဲကွၢ်ထွဲသုတဘိယူၢ်ဃီလၢသုတၢ်အိၣ်မူတၢ်ဘျုးလီၤ.